အီၣ်လီၤညါ အီၣ်လီၤ, ဟဲအီၣ်တဘိဃီဒီးဖိဒီးလံ, ဟဲလီၤ, ဟဲလီၤ, ဟဲ, ဒီးနဖျါယွဲၢ်တ့ၢ် နဖျါယွဲၢ်တ့ၢ်လီၤမးဒီး, နဖျါယွဲၢ်တ့ၢ်လီၤဒီး နဝဲမုၣ်ကီၤလၢတဲ နညါကၠါဒ်လီၤဒီး, တမ့ၢ်န့ၣ်, နဖျါလၢဖိ ကၠါကၠါဖိလီၤ အီၣ်လီၤညါအီၣ်တဘိဃီ, ပှၤန့ၣ်ခွါလၢယတၢ်, ဒ်မးအံၤလံ, တကျၢၤချီ, မ့ၢ်ဝဲဒၣ်, က့ၤခိၣ်ဒိၣ်ခွဲးလၢမုၢ်ဂီၤတခါလၢ, ဘီဝၤကျုး, မ့ၢ်ဘီဝၤကျုးအီၤဒၣ်, အ့ဝၤကျ့, မ့ၢ်ဧါ, ဝၤကျုး, မ့ၢ်အီၣ်ဝၤကျုး မ့ၢ်မ့ၢ်လၢပအီၣ်လၢခွါဟဲန့ၣ်ဝၤဒိၣ်, ဟဲက့ၤတဘျီညါအီၣ်ဘၣ်ဘီချီဒ်တၢ်ဆိၣ်ဂ့ၤခီဖျိလၢပဝဲမုၢ်တခွါချီပာ်န့ၢ်ဝဲ, ပှၤဒီးမ့တမ့ၢ်တၢ်ဆိၣ်ဂ့ၤဒီးနကအီၣ်ဘၣ်ယဲန့ၣ်ဘၣ်ဃုဖးနး, ကယါလီၤဝဲမုၢ်တၢ်တိၢ် လၢမုၢ်ဂီၤတိၢ်န့ၣ် လဲၤဒီး, ဒ်သးခုဒ်သးနီၤ, အဝဲဒ် fresh လဲၤလဲၤနီၤ, organic fresh, ခွါဒ်ဟဲက့ၤတဘျီညါခွါအီၣ်က့ၤလီၤ, အီၣ်ဝံၤအီၣ်က့ၤ အီၣ်ခွါအီၣ်, လီၤဘျီခွါ, အီၣ်ပဒိၣ်ဝဲ ခီမ့ၢ်ဒိၣ်ချီ, တၢ်ခွါထိၣ်ညါလၢ, ပမၤကၠိ ပကမၤလၢတၢ်ဒိၣ်လီၤ, ဒီးနီၢ်ဘၣ်ယခွါတဲယၤ တၢ်လၢန့ၣ်တဲညါဒဲန့ၣ် ပဒိၣ်တၢ်ကီၢ်န့ၣ်လၢလိၤ, နဒိးမးမးမ့ၢ်တၢ်တအိၣ်လီၤပပီၣ် ပဒိၣ်တၢ်လၢတၢ်ဒိၣ်, တထံၣ်တၢ်အီၤတၢ်ဒိၣ်, ပဒိၣ်တၢ်အီၤ, တထံၣ်တၢ်အီၤ, မ့ၢ်, ဒီးမ့ၢ်တကိးမ့ၢ်, ဒီးတပူၤဒၣ်မ့ၢ် နကွၢ်, ဒီးနကွၢ်လၢဖိဖျါကၢ်တတူၢ်လိာ်တၢ်, နဖျါလၢဖိ, ယကၢ်ဖိဧါ, ပူၤဖဲပူၤဝဲၤဂီၢ်ဟီၣ်ဝဲ, ပူၤဝဲ, တဲကီးတၢ်ဒီး, တဲညါခါတဲတဘၣ်, ဟဲက့ၤဟီၣ်ကိးပှၤ, နမ့ၢ်ယဘၣ်ဆၢနၤ ကကိးနၤတခံဘျီ တဘျီ, တဘျီ, ယဖံညါလီၤ, တငဲၤပၠးလၢ, ယမိၢ်ဘၣ်ကွၢ်ကလီၤ, အတနီၤတအါလၢၤဘၣ်, အကိးယၤလၢဖိခွါဘျီဘျီ မးဘျီဘျီ ဖိဒိၣ်ဘျီဘျီ, လံာ်ဖျါဘျီတၢ်လၢဆၢကလၢ်, အကဲက့ၤဖျီတၢ်, အမ့ၢ်က့ၤဖျီတၢ် သုဘၣ်လဲၤလီၤဖျီယံၤဒီး, နမ့ၢ်လီၤအူ, မ့ၢ်လီၤအူဧါ, ညါမ့ၢ်ဘၣ်ဖိခွါနၤ, အဝဲကျၢၤ, ရၤပၤဒိ, ကိညါ ကိညါ ကိညါလၢဖးဒိၣ်ကလီၤ တကဲတကးကိညါဖးဒိၣ်, ကိညါလၢပဂီၢ်လၢ ကမ့ၢ်အိၣ်လၢဖဲဒိၣ် မၤကၠီလီၤသုဘၣ်, တၢ်ဘၣ်ဘျုးဘၣ်ဖှိၣ်န့ၣ် ပှၤဒါလီၤခံ, လၢပဂီၢ်န့ၣ် ကိညါဖးဒိၣ်ယံၤ, ပှၤလီၤခံ, ပှၤလၢတကျၢၤခိၣ်ခီ, တနီၤမ့ၢ်တအီၣ်တဝါနသိ, အမ့ၢ်ဘျီတခီ, ဝံၤမး, အမ့ၢ်ဝါဒ်ဝံၤလီၤဆီ, အဖျါကု, အဟီဒ်, အဝဲဖီၣ်က့ၤလီၤလၢစုလီၤ တဲဘူးတဲဘၣ်ဒီး, ဖီၣ်လၢစုလီၤ. တနၤဟ့ၣ်တီၢ်ကလီ, အီၣ်လၢတၢ်မၤလီၢ်လီၤ အိၣ်လၢဟံၣ်ဖိယီၤလၢစုလီၤ. တၢ်ဆိ မ့ၢ်လဲၤလၢသရိာ်, မတၤအီၣ်မးနီၤတဲ, မ့မ့ၢ်လၢ အိၣ်လၢဒဲး, မၤလၢနီၢ်တဲ, လၢကစၢ်နီၢ်တဲလီၤ, မ့ၢ်လဲၤလၢကၠိဘါယွၤဒီးဘၣ်ဒိး, လၢကၠိဘါယွၤယဘၣ်, တနွံဘျီဘၣ်ဒိးဒီးကိးမုၢ်နံၤလီၤ ဖီၣ်န့ၢ်ဖိသၣ်ဒီးဘၣ်သးပှၢ်ဒီး Sunday school, ဖိသၣ်ဘျီဃီဖီၣ်ဒီးဘၣ်သးပှၢ်ဂီၤ, ကိးမုၢ်နံၤဘျီ, မ့ၢ်အိၣ်လၢဒဲးဒုးတဲ, ကလဲၣ်နီၢ်တဲလဲၣ်လဲၣ်, နီၢ်တဲလဲၣ်လဲၣ် စုလဲၣ်လဲၣ်, တဲတၢ်ကမၤ, အီၣ်နီၢ်တဲအိၣ်ဒၣ်လဲာ် တၢ်မၤလီၤ, လၢယဒုးကွၢ်နၤတၢ်ဂီၤနကွၢ်တၢ်, တၢ်မ့ၢ်က့ၤလီၤကစၢၢ်ဒိးလီၤရံၤအီၤလၢကစၢၢ်ဒီခိၣ်န့ၣ်, ယပာ်တဲနံၤဝဲလံ, တဘျီမိၢ်မ့ၢ်က့ၤနပာ်လၢကစၢၢ်ဒီခိၣ်န့ၣ် ဒိးလီၤရံၤအီၤလီၤကလိကလိတကစၢၢ်ခီတ့ၢ် တဲလၢပျၢၤ, ငီၢ်ကၢ် ငီၢ်တဲကဲပပအါ, နက့ၤလၢန့ၣ်န့ၣ်, တၢ်ဒိးလၢမ့ၢ်ဘဲန့ၣ် နမ့ၢ်ဟဲက့ၤထဲအိၣ်တဘျီန့ၣ်, ဟဲက့ၤထီနုာ်ဖဲခံဖျၢၣ်, မၤတၢ်ပူၤတဖျၢၣ်, အလီၤတံၢ်တၢ်မ့ၢ်, မၤထီခံဖျၢၣ် ဘၣ်အီၤန့ၣ်ဒီးပှၤကီၢ်ချၢဂီၢ်တဖျၢၣ် ကစၢ်ဂီၢ်တဖျၢၣ် တၢ်ယကပာ်လီၤဝဲကွၢ်ဝဲ, ကိးတၢ်ဆီလီၤတၢ်နီၤ, မ့ၢ်ယပာ်လီၤ, မ့ၢ်ယ stop ဖိမး ပတုာ်ပာ်လီၤ, ပာ်လီၤလၢကသးကွၢ်တန့ၢ်ဘၣ်မး, ပာ်လီၤဝဲသ့ၣ်ကွၢ်တၢ်ကိးတၢ်တၢ်, ဒီးယပာ်ဒီးအိၣ်မ့ၢ်ထီ, အမ့ၢ်ဝံၤအကွၢ်ဒီးပှၤကစၢၢ်ခိၣ်ဘၣ်မ့ၢ်ယၤ, အကွၢ်ဘၣ်လဲၤအီၤမ့ၢ်, မ့ၢ်အဝဲကလဲၤကွၢ်ဒီးကွၢ်လီၤလီၤဘဲအလၢမ့ၢ် ပှၤဝံၤပှၤဃ့လၢကၠီတယၤတဂၤ,